Hello guys, တဂီၤညါန့ၣ် ပကဟးလိာ်ကွဲအီၤလီၤလီၤမုၢ်နံၤ. တၢ်လဲၤပလဲၤနုၤတဲ, တၢ်လဲၤမ့ၢ်နီၤ, အံၤတဲဖး, တၢ်လဲၤပလဲၤနုၤတဲ, ပကလဲၤလီၤနီၤ, လဲၤဆီတဆီမးပကတဲ, ဟဲဒိးထီၣ်ကါလံ ပကဟးလိာ်ကွဲလၢဂၤတြီအံၤဘျီဒိးက့ၤလၢကါ, မဟါညါန့ၣ် ပဟဲလၢ ခိၣ်တခွဲးခံတခွဲးလၢကၠီ ပလဲၤတဆီတဆီမးနီၤ, လဲၤလံ, ဒိးကါ ဒိးကါ, တၢ်လိာ်ကွဲလီၤလံ တၢ်အိၣ်ကစုလီၤလံ. ပဟဲက့ၤဒိတၢ်ဂီၤဖဲယါ သရၣ်မုၣ်နကွၢ်စးယဲ ဒိတၢ်ဂီၤခါယဲတန့ၢ်အီၤ. စုမဲအိၣ်မဲာ်ညါတက့ၢ်. ပသးကလဲၤအိၣ်လၢဒဲဖိ. ဟဲတုၤလံ ဟဲတုၤလံကွၢ်. စံၣ်လီၤကါခိၣ်တမီၤနီၤ. ကလဲၤလီၤလၢဒဲဖိတခါန့ၣ်. ဟဲတုၤလၢတၢ်လိာ်ကွဲလီၤလံအီၤ, စူၢ်ကတၢၢ်, ကိၣ်, အဒူၣ်, တွၤလုၢ်ထံ ဘၣ်အီၤလုၢ်ထံဒီး ပတဲကၠီၤဆ့ကၤပိၢ်ဘၣ် ပတဲလုၢ်ဘၣ်ထံ, ဘၣ်ဒီးမံၤဘၣ်ဟးလိာ်ကွဲတဘျီတခီလီၤနီၤ, တိၢ်ဒီးလၢခဲကအုလၢပှၤမ့ၢ်လုၢ်ထံ, ခဲအံၤဒီးပစးမးနီၤ. အီၤလုၢ်ထံလံ, ဝဲဒၣ်ဒီးပစူၢ်, တတဖျါ ပကထံၣ်ဒီးက့ၤသးလၢပမ့ၢ်က့ၤထီၣ်လၢတၢ်ဖီခိၣ်စဲးမးနီၤ, ခဲဒုး က့ၤလီၤ, ဘျီညါအံၤဒုး ဘၣ်ဘၣ်လီၤနီၤ, က့ၤထီၣ်ဆိပစၢၤနီၤ, အိၣ်ခိးသုလၢတူၢ်, ပှၤညါဟဲလီၤအါထီၣ်လံ, ပှၤညါဟဲလီၤအါထီၣ်ဘၣ် ယကပျဲလီၤပှၤလီၢ်လီၤ. ကဲ, ဟးလိာ်ကွဲဒုးဝံၤဖဲအံၤလီၤ. တၢ်ကိၢ်ဒီးလံဘီ ပဒိတၢ်ဂီၤအခါတဂ့ၤလၢၤလံဘၣ်အဃိန့ၣ်, တကဒိက့ၤလၢလီၢ်ခံနီၤ, ပကထံၣ်ဒီးက့ၤသးလၢလီၢ်ခံတဆဲးတၢ်တဆဲးညါအံၤန့ၣ် ယကမၤကတၢၢ်ဘၣ်စၢၤပှဲၤလီၤ. မ့ၢ်တၢ်လီၤကၠိလီၤဆီ, ပဟးပျဲၢ်ဒီးဒီးပပာ်အါဒၣ်တၢ်ဆ့ၣ်နီၤ ပဒိပာ်တၢ်ဂီၤယဲန့ၣ်, ဘၣ်ဘၣ်ဒ်အံၤ, Bye bye. See you.